နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ် တၢ်ဒုးတခါလၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး KNDO အတၢ်ပာ်ဖှိၣ်ထီၣ်လိာ်သးဒီးတၢ်ခးဝဲပယီၤသုးအတၢ်လီၢ် ဖဲဝဲကိးဝဲဒၣ်ထံတလဲၤ, နီၢ်ကီၢ်ဒီးကဘၣ်မ့ၢ်ထံတလၢၤ ဂီၤလ့ၤအစခါန့ၣ်လီၤ. မ့ၢ်တကမၣ်ဘၣ်မး ဒီး မ့ၢ်လၢကၠီၣ်တဲၣ်ခီန့ၣ် ကွဲးဝဲဒၣ်လၢ Matichon Online ပာ်လီၤဝဲဒၣ် ဖဲမဆါအံၤလီၤ, ပူၤကွံာ် 2 နၣ်ရံၣ်ဒ်လီၤ. ဒီးတဲဝဲဒၣ် မူခိၣ်စူၤပတုာ် တၢ်ခးလိာ်သးကဲထီၣ်ကဒီးဝဲဒၣ်န့ၣ်လီၤ. ပကလဲၤကွၢ်ကွၢ်လၢအကွဲးဝဲဒၣ်ဒ်အံၤနီၤ, တဲဝဲဒၣ် ကညီသုး ခးဝဲဒၣ်ကျိဖးဒိၣ်ခံဖျၢၣ် ဆူပယီၤသုးကလၢၤတၢ်လီၢ်, ခိၣ်တီန့ၣ်ကွဲးဝဲဒ်န့ၣ်, ဒီး အခီပညီ သူဒီး drone မ့ၢ်ဝံၤခးကျိဒီးကျိဖးဒိၣ်ခံဖျၢၣ်, လၢတၢ်ဖီလာ်ခီန့ၣ် ပာ်လီၤဝဲဒၣ် ပာ်လီၤဝဲတၢ်ကစီၣ်န့ၣ် ဖဲလါထီၣ် 3 သီအံၤ, ဒီးအနၣ်ရံၣ် 10 12 မံးနံး ဖဲန့ၣ်အခါဒီးဘၣ်လၢ ယလဲၤထီၣ်လၢတြီၢ်, အဃိန့ၣ် ယဘျိတဂၤဆှၢဒုးကွၢ်ယၤဒီး တဲလီၤလိာ်ညီထံၣ်ဆိကမိၣ်သးဒ်န့ၣ်နီၤ. ဖဲတၢ်စူၤပတုာ်အဆၢကတီၢ်န့ၣ် တၢ်ဒုးလၢသုးက့ 6 ကဲထီၣ်ကဒီးဝဲဒၣ်, ခီဖျိဝဲဒၣ်လၢ တၢ်လဲၤ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး KNDO လၢသုးက့ 6 န့ၣ် အဝဲသူဝဲဒၣ် drone ဒီးကျိ ခးဝဲဒၣ်ပယီၤအသုးကလၢၤတၢ်လီၢ်ဖဲန့ၣ်န့ၣ်လီၤ. စံးဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဒုးတၢ်ယၤလၢထံဆၢကီၢ်ဆၢ လၢကီၢ်ပယီၤဒီးယိၤအကီၢ်ဆၢအံၤ တပတုာ်ဒံးစ့ၢ်ကီးဘၣ်န့ၣ်လီၤ. အဂၤတမံၤဒီးယိၤအသုးမုၢ်လၢခိးကီၢ်ဆၢသ့ၣ်တဖၣ် ဘၣ်ဟဲဒီးကနၣ် ခိးကွၢ်ဝဲဒၣ်တၢ်ဘံၣ်တၢ်ဘၢစ့ၢ်ကီး အဝဲတခီလၢ ကီၢ်ဆၢလၢကပူၤဆါတပၤဒီး အဝဲသ့ၣ်တၢ်နာ်ယ့နီၤ. အဃိသတးန့ၣ် တၢ်ဒုးကဲထီၣ်ဝဲဒၣ်လၢပကတဲမးလၢယိၤကီၢ်ဆၢ ဝးဝးထီၣ်လီၤနီၤ. ဒီးတဲဝဲဒၣ် တၢ်ဒုးကဲထီၣ်ဝဲဒၣ်လၢထံဆၢကီၢ်ဆၢ ကီၢ်ပယီၤဒီးယိၤဖဲလၢဟ့တးနီၤ အကီၢ်ရ့ၣ် တၢ်လီၢ်တၢ်ကျဲန့ၣ် လၢကီၢ်ကညီအကီၢ်တကပၤ ကွဲးလီၤဝဲ KNU နီၤ ဒီး KNDO အတၢ်ပာ်ဖှိၣ်ထီၣ်လိာ်သး အိၣ်တဃီၤကီၢ်ဝဲဒၣ်ဒီးဖိးဖး အဖၢဖိးဖး အဝဲဒၣ်န့ၣ် မ့ၢ်ဝဲဒၣ်ကီၢ်ဆၣ်နီၤ. တဲဝဲဒၣ်တၢ်ဒုးဖဲန့ၣ် စးထီၣ်ဟးက့ၤကဒါက့ၤအသးလံ ဖဲလၢအလီၤမၢ်ဝဲလၢအနွံတနွံခံနွံဃၣ်ဃၣ် လၢအပူၤကွံာ်ဖဲလၢ မူခိၣ်စူၤဒီးကလံၤမုၢ်လီၤဝဲအဃိန့ၣ်လီၤ. မ့မ့ၢ်မူခိၣ်ကဆှီထီၣ်က့ၤဒီး တၢ်ဒုးန့ၣ်စးထီၣ်ကဒါကဒီးဝဲဒၣ်အသးလံန့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ကအံၤ တဲဝဲဒၣ်လၢ မ့မ့ၢ်လၢ KNU တပၤန့ၣ် KNU တပၤသူဝဲဒၣ် อากาศยานไร้คนขับ လၢပကိးလၢ drone န့ၣ် ဒီးကျိဖးဒိၣ်သ့ၣ်တဖၣ် ခးကၠိဝဲဒၣ်ထံတလၢၤအစခါ နာ်က့ကွဲးဒၣ်လၢထံတလဲၤဒ်ဝဲ ပနၢ်ပၢၢ်လၢထံတလၢၤလီၤ ဝဲမ့ၢ်ဂီၤလ့ၤစခါလီၤ. ဒီးဖဲထံတလၢၤအသဝီ အဝဲဒၣ်န့ၣ် ဂီၤလ့ၤသဝီသီလၢ မၠၣ်ဝတံၤအဟီၣ်ကဝီၤအလီၢ် ကၠီစုၤဝဲဒၣ်ဒီးဂီၤလ့ၤလၢယိၤအဟံၣ်တပၤန့ၣ် 3 ကံလိ တဲဝဲဒၣ်ဒ်န့ၣ်နီၤ. အိၣ်ဝဲဒၣ်လၢဖိးဖးအတၢ်ပၢအပူၤန့ၣ်လီၤ. ပယီၤသုးကလၢၤလီၢ်တလီၢ်အံၤ သူဝဲဒၣ်တၢ်ကတိၤ အစဲးသွဲး ขึ้นกับกองบังคับการยุทธวิธีที่ 1 ဒီး 13 နီၣ်ဂံၢ် ဘၣ်ဃးဝဲဒၣ်လၢ တၢ်သူဝဲတၢ်စုတၢ်ကဝဲၤဒိၣ်အသုးကလၢၤလီၢ်တၢ ဒီးအအံၤန့ၣ်မ့ၢ်ဝဲဒၣ် 13 အဟီၣ်ကဝီၤအလီၢ်န့ၣ်လီၤ. အဃိန့ၣ် ကၠီစု 3 ကံလိဒုးတၢ်နကွၢ်ကၠိဖျါလဲၣ်, ကွၢ်ကၠိဖျါ မ့ၢ်ကွၢ်ကၠိဒီး အဝဲဒၣ် မၢ်ဘလူန့ၣ် ဖျါဂ့ၤဝဲတစဲးဖိ ဒီးလၢတၢ်ကစီၣ်န့ၣ် တဲဝဲဒၣ်ကအံၤ တဲဝဲဒၣ် ကညီအသုးန့ၣ် ခးဝဲဒၣ်ပယီၤအသုးကလၢၤလီၢ်တလီၢ်န့ၣ် ခံဖျၢၣ်, ဒီးတၢ် ကစီၣ်န့ၣ်တပာ်ဖျါထီၣ်ဝဲဒၣ်လၢဘၣ်ဒိဘၣ်ထံးဟးဂူာ်ဟးဂီၤတအိၣ်ဘၣ်နီၤ တဲဝဲဒၣ် ဒီးတဘၣ်ဒိဘၣ်ထံးစ့ၢ်ကီးလၢကီၢ်ကၠီၣ်တဲၣ်တကပၤစ့ၢ်ကီးဘၣ် တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်. ဒီးတၢ်ကစီၣ်န့ၣ် ကွဲးအါထီၣ်ကဒီးဝဲခီဖျိဝဲဒၣ်လၢပယီၤအိးထီၣ်ဝဲဒၣ် ကၠီၣ်တဲၣ်ကိးဝဲဒၣ် เปิดใช้เครื่องตรวจจับตัดสัญญาณอากาศยานไร้คนขับ ကိးလီၤဝဲသူဝဲလၢ anti drone တခါန့ၣ်နီၤ. တၢ်တခါန့ၣ်ဒုးယိၤအတၢ်အိၣ် ပယီၤတၢ်အိၣ် ပဆိကမိၣ်သးလၢ ဒုၣ်ဒါ မ့ၢ်ဟဲယူၤလၢကညီတကပၤတၢ်စ့ၢ်ကီး ကဘၣ်အိၣ်ဝဲတၢ်တမျိုးန့ၣ်နီၤ အိးထီၣ်ဝဲဒၣ် အဝဲကမၤစူးဝဲဒၣ် က control ဝဲအ สัญญาณ အတၢ်ကၠီလိာ်သးလၢကလံၤကျါန့ၣ် ဒီးစံးဝဲဒၣ်လၢ ခီဖျိလၢပယီၤအသုးကလၢၤလီၤအိးထီၣ်ဝဲ drone အတၢ်မၤကွ့ကွီဝဲကညီအ drone အတၢ်ပနီၣ်အဃိသတးန့ၣ် တၢၢ်လီၤဝဲဒၣ် တဘၣ်တၢ်လီၢ်ဖဲ ပယီၤသုးကလၢၤအိၣ်တၢ်လီၢ်ဘၣ်. Drone န့ၣ် လဲၤက့ၤတၢ်တလိၤတဃီၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဘၣ်ဃးလၢ ရၢၣ်ထမနူအသုးမုၢ်ဒိၣ် ဖဲကီၢ်ဆၢ ဖဲမဲၢ်ဆီးဒီးနၣ်ရံၣ်စူၤန့ၣ် အဝဲဒၣ်ကွၢ်ထွဲန့ၢ်ဒံး ဒူဖိသဝီဖိအတၢ်ဘံၣ်တၢ်ဘၢလၢ 24 နၣ်ရံၣ်အတီၢ်ပူၤညါန့ၣ်လီၤ. တဲဝဲဒၣ်ဒ်န့ၣ်. နီၢ်ကီၢ်ဃီဒုး drone ဒုး ပှၤမ့ၢ်သိကန့ၣ်ဒုး တၢ်လီၢ်တၢ်ကျဲ မ့မ့ၢ်လၢကီၢ်ပယီၤတကပၤဒုး အဝဲပှၤမ့ၢ်မၤနတၢ်ကန့ၣ်သ့, ဒ်သိးန drone ဖိ drone ဆၣ် နကယူၤဝဲဖဲပဒိၣ်အတၢ်လီၢ်န့ၣ် အဝဲဒၣ်န့ၣ် နယူၤထီၣ်တန့ၢ်စ့ၢ်ကီးဘၣ်. အဝဲဒၣ်န့ၣ် အိၣ်ဒီးအတၢ် control, မ့မ့ၢ်လၢပယီၤမ့ၢ်မၤစံၣ်စူးဝဲဒၣ် အ สัญญาณ အခိၣ်နူာ်န့ၣ် ဝဲကလဲၤစ့ၣ်တဘၣ်လၢၤ ကလဲၤထွဲတဘၣ်လၢၤ ဒ်သိးယိၤမၤဟးဂီၤဒီးထုးလီၤတဲာ်ဝဲဒၣ် ကပူၤဆါအ drone တဘျုးခိၣ်ညါလၢအဟဲကွၢ်စူၣ်တၢ်န့ၣ်လီၤ. သနာ်က့သ့ၣ်ဂ့ၤနီၤ ပဆၢမုၢ်လၢ်ဒီးနၢ်သပှၢ်တၢၢ်လၢ တၢ်လီၢ်ဟီၣ်ကဝီၤဝဲန့ၣ်တယံာ်ဘၣ်ဒီး ကဖျိးဝဲဒၣ်တၢ်န့ၣ်လီၤ. ထံတလၢာ်နီၤ ဒီး ဟ့ၣ်ဂံၢ်ဘါစ့ၢ်ကီး ကညီသုးလၢအအိၣ်လၢတၢ်မဲာ်ညါသ့ၣ်တဖၣ် လၢကျဲးစၢးဒီးမၤဟးဂီၤကွံာ်ဝဲဒၣ်ပယီၤအသုးစခါတၢ်လီၢ်တၢ်ကျဲ, ဒီးတၢ်လီၢ်ဖဲန့ၣ်န့ၣ် အိၣ်စ့ၢ်ကီးဒီး ပကတဲဒ်လဲၣ် ဂီၤလ့ၤမ့ၢ်ဂ့ၤ ကၠီၣ်ခဲမ့ၢ်ဂ့ၤလၢကီၢ်ပယီၤတပၤန့ၣ် အိၣ်စ့ၢ်ကီးဒီး casino လီၤ. တၢ်တဒူၣ်န့ၣ်နီၤ. အဃိသတးန့ၣ် တၢ်ကလုာ်ကလိၤတၢ်တၤကျိၣ်တၤစ့အလီၢ်အိၣ်စ့ၢ်ကီးအဃိသတးန့ၣ် ပယီၤအတၢ်မုၢ်လၢ်ကွၢ်စိလၢကဒိးန့ၢ်တၢ်ဘျုးတၢ်ဖှိၣ်န့ၣ် ကအိၣ်ဝဲဒၣ်သ့ၣ်သ့ၣ် လၢတၢ်လီၢ်တၢ်ကျဲလၢအဝဲန့ၣ် ဒီးအဝဲဟဲဆီလီၤဝဲ, ဒီးကညီတၢ်ထူၣ်ဖျဲးသုးမုၢ်ဒိၣ်အသုးက့ဃုခဲအံၤန့ၣ် သုးက့နွံန့ၣ်ဖျိးတပူၤလံက့ၤ ပယီၤအတၢ်လီၢ်တၢ်ကျဲနီၤ. အအံၤန့ၣ် သုးက့ဃုန့ၣ် အိၣ်တီဒံးဝဲဒၣ်ဖဲအဘူးလီၤဝဲသးဒီးထံဆၢကီၢ်ဆၢန့ၣ် တၢ်လီၢ်ထံတလၢာ်တတီၤအံၤန့ၣ်လီၤ. ဒီးပကဆၢနၢ်ဟူဆၢထံၣ်တၢ်ကစီၣ်လၢအမုာ် ဒီးတၢ်မၤနၢၤမၤဃၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် ဖဲတယံာ်တမီၢ်အဆိအချ့န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.